အဝဲန့ၣ် တၢ်ဆိၣ်ဂ့ၤလီၤနီၤ လၢပဒီပုၢ်ဝဲၢ်တံၤသကိး ပဒီပုၢ်ဝဲၢ်လၢသူၣ်ဂ့ၤသးဝါလၢယိၤအစုတၢ်မၤစၢၤ ပဒ့မုၣ်, အခဲအံၤန့ၣ် ပမုၢ်ဂၤခံဂၤ လၢအကဲဝဲမုၣ်ကမဲနီၤ, အဃိန့ၣ်န့ၣ် ပစံးဘျုးက့ၤ လၢအဝဲသူၣ်အိၣ်သးအိၣ်တိစၢၤမၤစၢၤမိၢ်မုၣ်ကမဲနီၤ, အဝဲန့ၣ်အိၣ်ဝဲဒၣ်လၢအလံၤခွါဖိတဂၤနီၤ, လၢဝဲတဂၤဟီဒုဒီး အိၣ်ဝဲဒၣ်လၢအဖိမုၣ်ဖိခွါဖိ ပှဲၤဂၤလဲၣ်နီၣ်ဘၣ်လၢၤဘၣ်နီၤ. နာ်က့န့ၣ်န့ၣ် လၢကစၢ်ယွၤအဘျုးအဖှိၣ်အဃိန့ၣ်ဒီး အခဲအံၤန့ၣ် ပဒ့မုၣ်ယိၤအစုတၢ်မၤစၢၤအဃိန့ၣ်န့ၣ် ပအဲၣ်ဒိးဟ့ၣ်စ့ၢ်ကီး တၢ်ဘၣ်မူဘၣ်ဒါ လၢတၢ်ဘၣ်မူဘၣ်ဒါလၢစ့ ဒီးလၢစ့ နတဂၤန့ၣ် ယဲၢ်ပီၢ်ယဲၢ်ပီၢ်နီၤ. အဃိန့ၣ်န့ၣ် တနံၤညါလၢကစၢ်အဘျုးအဖှိၣ်ဒီး ပလဲၤဟံး ပပှ့ၤဘၣ်ဟုဘ့ၣ်ဟုသးနီၤ, ပဒုးအီၣ်လၢပပှ့ၤဒုးအီၣ်ဝဲဒၣ်မုၣ်ကမဲဖိဃဲသ့ၣ်တဖၣ်, အဃိန့ၣ် ပပှ့ၤဒုးအီၣ်ဒုးအီၣ်ဘၣ်ဝဲ အဝဲသ့ၣ်ဟုဘ့ၣ်ဟုသးဃုာ်ဒီး ပဟ့ၣ်လီၤဘၣ်စ့ၢ်ကီးလၢ တၢ်ဘၣ်မူဘၣ်ဒါ အဃိန့ၣ်န့ၣ် ကဲ ပကဟ့ၣ်လီၤတၢ်ဘၣ်မူနီၤ, အဝဲကစၢ်ယွၤဘျုးဖှိၣ်လီၤ. ကဲ အဝဲန့ၣ်တဂၤယဲၢ်ပီၢ်ယဲၢ်ပီၢ်မးနီၤ. ကဲ ဟ့ၣ်လီၤန့ၢ်ယၤလၢန့ၣ်တဂၤယဲၢ်, မ့ၢ်မ့ၢ် ကီၢ်နၢ်ပဲာ်, ကဲ တၢ်ဘျုးဖးဒိၣ်လီၤနီၤ. ပစံးဘျုးယွၤ ပစံးဘျုးပှၤလၢသူၣ်အိၣ်သးအိၣ်သးကညီၤမုၣ်ကမဲဖိဃဲ ပှၤဘၣ်ကီဘၣ်ခဲနီၤ, ပအိၣ်ဒဲကဝီၤပူၤဒီး တၢ်အိၣ်သးဒုးသ့ၣ်ညါတၢ်လီၤ. ခဲအံၤတၢ်အီၣ်တၢ်အီဒုးပတန့ၢ်ဘၣ်, အဃိန့ၣ် အဝဲသ့ၣ်ညါက့ၤဒီး လၢတၢ်အီၣ်တၢ်အီအဂီၢ်ဒုးဒီး နကွၢ်လၢဝဲတဂၤမ့ၢ်ဘၣ်ကပၢၤလၢၤဘၣ်ဆၣ်သနာ်က့ လၢဟံၣ်ပူၤဃီပူၤဂီၢ်န့ၣ် ကနးတကျၢၤလီၤနီၤ. က့ၤဝဲဒၣ်လၢအလံၤဖိတဂၤနီၤ, လၢအဖိခွါဖိတဂၤ အဃိန့ၣ် ပစံးဘျုးကစၢ်ယွၤ လၢပအိၣ်ဒီးပတံၤသကိး ပသူၣ်ဂ့ၤသးဝါလၢမၤစၢၤဝဲဒၣ်မုၣ်ကမဲဖိဃဲ ပှၤဘၣ်ကီဘၣ်ခဲ ပှၤဖိသၣ်ဖိဃဲသ့ၣ်တဖၣ် စံးတၢ်မၤဘူၣ်လၢအိၣ်တီၢ်သ့ၣ်တဖၣ်အံၤ ကဟ့ၣ်လီၤက့ၤလၢပှၤဖိဃဲ အဝဲမ့ၢ်စံးဘျုးကစၢ်ယွၤလၢ သုယိၤအစုတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. အဝဲပဒ့မုၣ်မးနီၤ လၢယိၤအစုတၢ်မၤစၢၤ.